blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 26 သီ 2022, ဒီးပကမၤလိသကိးလံာ်ယိၤၡူအဆၢဒိၣ် 5 အဆၢဖိ 1 ပတုၤလၢ 15 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါမ့မ့ၢ်အူဒၢတဖျၢၣ်လၢပခီၣ်အဂီၢ်ဒီးတၢ်ကပီၤတဖျၢၣ်လၢပကျဲအဂီၢ်အသိး, အကတီၢ်ဒီးနၣ်ရံၣ်ပကျဲခံးဝဲ, ဒီးပတၢ်လဲၤသ့ၣ်တဖၣ်တရှဲဘၣ်. လၢတၢ်န့ၣ် ပကွၢ်ဒီးတၢ်ဆူကစၢ်အိၣ်ခီဖျိ ကစၢ်ကလုၢ်ကထါတၢ်မၤလိမၤဒိးသ့ၣ်တဖၣ်အဃိသတးဒီး အကတီၢ်ဒီးနၣ်ရံၣ် ကစၢ်ကအိၣ်ဒီးပှၤ ကစၢ်ခွဲးသူၣ်ခွဲးပျီပသး ကစၢ်ကလုၢ်အီၣ်ကစၢ်သးမုာ်စီဆှံ လံာ်စီဆှံအတၢ်မ့ၢ်တၢ်တီ ပကနုာ်ပၢၢ်နၢ်ဘှါဒီးပကန့ၢ်ဂံၢ်န့ၢ်ဘါ ပကဘၣ်ဆိၣ်ဂ့ၤဆိၣ်ဝါဒီးပကမၤနၢၤကွံာ်က့ၤအမ့ၢ်ဒုၣ်အၢဒၣ်သီခဲလၢာ်ခဲဆ့ကသ့န့ၣ်, မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ဟံၣ်ဖိဃီဖိ ဒူၣ်ဖိထၢဖိ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး ထံလီၢ်ကီၢ်ပူၤ ထံဂုၤကီၢ်ဂၤခဲလၢာ်, ကစၢ်ကွၢ်က့ၤပှၤ ကစၢ်ကဒုးအိၣ်ဆူၣ်အိၣ်ချ့ပှၤ မၤဘျါက့ၤ ကဲမ့ၢ်ပတၢ်ဆူးတၢ်ဆါ ပတၢ်သူၣ်ပျံၤသးဖုး ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘီခဲလၢာ်, ခီဖျိလၢနကလုၢ်နကထါအစိကမီၤဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 5 အဆၢဖိ 1 ပလၢ 15, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စီၤပၤတဖၣ်သးပှံၢ်လီၤ. ယွၤသုးမုၢ်ခိၣ် ယိၤၡူပှီၤ, အခီပညီန့ၣ်န့ၣ် ပှၤကလုာ်စဲဒီးစီၤပၤဒီးဘီမုၢ်စဲန့ၣ်န့ၣ် အသးပှံၢ်လီၤကွံာ်လီၤ. ပျံၤတၢ်ဖုးတၢ်, မ့ၢ်လၢပှၤအံၣ်စရ့လးဖိသ့ၣ်တဖၣ် ယီၢ်လီၤနုာ်လီၤဝဲဒၣ် ဆူကီၢ်တၢ်စံးပာ်အပူၤ, ဒီးယွၤအသုးမုၢ်အခိၣ်တဂၤန့ၣ် အဝဲဆၢထၢၣ်လၢစီၤယိၤၡူအမဲာ်ညါ, ဒီးစီၤယိၤၡူထိၣ်လီၤပှီၢ်အသး, တီၤလီၤကဒွံကျိာ် လၢယွၤအသုးမုၢ်အခိၣ်တဂၤအမဲာ်ညါအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 1, အဆၢဖိ 1 န့ၣ်စံးဝဲဒၣ်, တုၤပှၤအမိၢ်ဖိအစီၤပၤခဲလၢာ်လၢအအိၣ်လၢယၤဒ့ၣ်အမုၢ်ထီၣ်အမုၢ်နံၤတခီ, ဒီးပှၤကနၤအၣ်ဖိလၢအအိၣ်လၢ ပီၣ်လဲၣ်နံၤခဲလၢာ်န့ၣ် နၢ်ဟူဝဲလၢယွၤမၤလီၤသံကွံာ်ယၤဒ့ၣ်အထံ လၢပှၤအံၣ်စရ့လးဖိအမဲာ်ညါတုၤအခီဂာ်ကွံာ်တၢ်ဒီး တၢ်မၤအသးလၢအသးပှံၢ်လီၤကွံာ်ဝဲ, ဒီးအသးတဆၢထၢၣ်လၢၤဘၣ်လၢအပူၤလၢပှၤအံၣ်စရ့လးဖိအဃိန့ၣ်လီၤ. ဒီးတၢ်ကလုၢ်ထူဖဲအဆၢဖိ 14 န့ၣ်စံးဝဲဒၣ်, ဒီးစံးဝဲဒၣ်, တမ့ၢ်ဘၣ်, မ့ၢ်ယဟဲခဲကနံၣ်အံၤ ဒ်ယွၤအတၢ်သုးမုၢ်အခိၣ်လီၤ. ဒီးစီၤယိၤၡူထိၣ်လီၤပှီၢ်အသးလၢဟီၣ်ခိၣ်ဒီးဘါထီၣ်, ဒီးစံးလၢအီၤ, ယကစၢ်ကစံးဘၣ်အခ့အပှၤဒ်လဲၣ်. အဃိသတးန့ၣ်န့ၣ်ဒီး သုးမုၢ်အခိၣ်, ယွၤသုးမုၢ်အခိၣ်တဂၤလဲၤလၢစီၤယိၤၡူအအိၣ်, ဒီးဒုးနဲၣ်ဖျါထီၣ်အသးဒီးစီၤယိၤၡူထိၣ်လီၤပှီၢ်အသး, ဒီးသံကွၢ်ဒၣ်လၢယွၤကစၢ် အသုးမုၢ်အခိၣ်ကစံးတၢ်မနုၤလဲၣ်အံၤန့ၣ်လီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် ပှၤတစိၤလဲၤ ဒီးပှၤတစိၤဟဲဝဲဒၣ်အံၤန့ၣ်လီၤ. ကစၢ်ယွၤအတၢ်တိာ် ကစၢ်ယွၤအတၢ်မၢလီၤသ့ၣ်တဖၣ်အံၤ အိၣ်ဝဲဒၣ်တဘျီဘၣ်တဘျီ, တဝီဝံၤတဝီ, ဒ်သိးဒီးကစၢ်ယွၤအတၢ်တိာ်အံၤကတုၤအိၣ်ဝဲအဂီၢ်န့ၣ်လီၤ. လၢညါခီန့ၣ်ဒီး ကစၢ်ယွၤကိးစီၤမိၤၡ့, ဒီးကစၢ်ယွၤမၢလီၤလၢသ့ၣ်တၤဆူၣ်, ဒီးခဲအံၤဒီးကစၢ်ယွၤအသုးခိၣ်တဂၤန့ၣ် ဟဲဆၢထၢၣ်လၢစီၤယိၤၡူမဲာ်ညါ, ဒီးကစၢ်ယွၤမၢလီၤကဒီးလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပှၤတစိၤဝံၤတစိၤ, တဝီဝံၤတဝီ, တဘျီဝံၤတဘျီန့ၣ် အဝဲကစၢ်ယွၤမၢလီၤပှၤ ဒ်သိးဒီးပကမၤဝံၤက့ၤ အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. ယွၤဆှၢပှၤအံၣ်စရ့လးဖိ လၢစီၤမိၤၡ့အကတီၢ်န့ၣ်န့ၣ် အဝဲအနံၣ် 40 လၢပှၢ်မုၢ်ကနၢ အိၣ်ဒီးတၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်, ဒီးခဲအံၤအနံၣ် 30 ကစၢ်ယွၤဆှၢအဝဲဒၣ်သ့ၣ်တဖၣ် လၢကမၤန့ၢ်က့ၤကီၢ်ကနၤအၣ်, ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်မၤန့ၢ်ထံကီၢ်သ့ၣ်တဖၣ်တတီၤဘၣ်တတီၤ, ခဲလၢာ်ခဲဆ့န့ၣ် ယံာ်ဝဲဒၣ်အနံၣ် 70 ဒ်သိးဒီးတၢ်ကမၤန့ၢ်က့ၤ ကီၢ်တၢ်စံးပာ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ဆၢကတီၢ်လၢကစၢ်ယွၤဆိးကါ လၢပကမၤနၢၤတၢ်အဂီၢ်, ဒီးကစၢ်ယွၤတမံခ့ဘၣ်, ကစၢ်ယွၤကွၢ်လီၤပှၤတထံၣ်ဃီအံၤန့ၣ်လီၤ. တၢ်ကတိၤ တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အမိၢ်နၤသးပှံၢ်လံ, ယွၤမၤလီၤသံးယၤဒ်ထံ, အဆၢဖိ 1 လီၤ. ယဖိက ပဖးအီၤဝံၤလံ, ပှၤအမိၢ်ဖိ အစီၤပၤခဲလၢာ် အခီပညီ ပှၤတကလုာ်အပူၤဒၣ်လဲာ်န့ၣ် အခီပညီ အစီၤလိၣ်စီၤပၤအိၣ်ဝဲအါဂၤလီၤ. ဒီးပှၤကနၢ်ဖိ, ဒီးအဝဲန့ၣ်ပှၤနွံဒူၣ်န့ၣ် နမ့ၢ်ကွၢ်က့ၤ လၢအဆၢဒိၣ် 3 အဆၢဖိ 10 ညါပူၤန့ၣ်စံးဝဲဒၣ်, အဆၢဒိၣ် 3 အဆၢဖိ 10 န့ၣ်စံးဝဲဒၣ်, ဒီးလၢသုမဲာ်ညါန့ၣ် ကဟီထီၣ်ကွံာ်သပှၢ်တၢၢ်, ပှၤကနၢ်ဖိ, ပှၤဃ့သးဖိ, ပှၤဃံဝံဖိ, ပှၤပရးစးဖိ, ပှၤကံကၢ်ဖိ, ပှၤအမိၢ်ဖိ, ဒီးပှၤယဘူၣ်ဖိန့ၣ်လီၤ. အဃိသတးန့ၣ် ပှၤအိၣ်နွံဒူၣ်, ဒီးအဝဲသ့ၣ်တဖၣ်န့ၣ် အိၣ်ဒီးအစီၤလိၣ်စီၤပၤ, အိၣ်ဒီးအသုးမုၢ်သံၣ်ဘိ, ဒီးအိၣ်စ့ၢ်ကီးဒီးအခီပညီန့ၣ်န့ၣ် အပှၤဂီၢ်မုၢ်သ့ၣ်တဖၣ်, ဒီးပှၤသ့ၣ်တဖၣ်န့ၣ် အသးပှံၢ်လီၤကွံာ်ဝဲဒၣ်, မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်အတၢ်မၤနၢၤ တကတီၢ်ဘၣ်တကတီၢ်အံၤန့ၣ်လီၤ. တၢ်မၤနၢၤအကတီၢ်သ့ၣ်တဖၣ်အံၤန့ၣ် လၢ leadership န့ၣ် ပကိးလၢ momentum, M O M E N T U M, momentum စံးန့ၣ် အကတီၢ်တကတီၢ်လၢပအိၣ်ဒီး တၢ်မၤနၢၤပတုၤလၢအခိၣ်ထီၣ်လီၤ. အခီပညီန့ၣ်န့ၣ် တၢ်ခီပီၣ်လဲၣ်ဂီၤ အဝဲန့ၣ် momentum, ဒီးတၢ်လဲၤခီပှၢ်မုၢ်ကနၢ ဒီးအဝဲန့ၣ် momentum အခဲအံၤစ့ၢ်ကီးန့ၣ် ဟဲခီဝဲဒၣ် ယၤဒ့ၣ်အထံ, ဒီးယၤဒ့ၣ်အထံန့ၣ်န့ၣ် လီၤသံးကွံာ် လၢပှၤအံၣ်စရ့လးဖိသ့ၣ်တဖၣ်အမဲာ်ညါလီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ် အမိၢ်နၤသးပှံၢ်လံ, ယွၤမၤလီၤသံးယၤဒ့ၣ်ထံန့ၣ်လီၤ. တၢ်စံၣ်စိၤတဲစိၤလၢအဟ့ၣ်ပှၤတၢ်မၤနၢၤ ကစၢ်ယွၤအိၣ်ဒီးပှၤအံၤန့ၣ်န့ၣ် မ့ၢ်ဝဲဒၣ် ဆူညါအတၢ်မၤနၢၤအဂီၢ်အကတီၢ်လၢပမၤနၢၤတၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် နုၢ်ထံကနဲ ယွၤကီၢ်ဘ့ၣ်, နုၢ်ဂီၤဒိးကူးတရံးစ့ၣ်, အခီပညီန့ၣ် ထံကီၢ်တဘ့ၣ်လၢအယွၤဒီးတၢ်နုၢ်ထံဒီးကနဲစီ အဝဲန့ၣ်န့ၣ် ကစၢ်ယွၤအကီၢ်လီၤ. ကစၢ်ယွၤအကီၢ်တဘ့ၣ်န့ၣ် ကနုာ်လီၤအဂီၢ်န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤမၢဝဲဒၣ်စီၤယိၤၡူ အဝဲဒၣ်မၤဝဲဒၣ်ဒီလၢၢ် လၢၢ်ဒီ ဒီလၢၢ်ဒီးအဝဲဒၣ်ဒိးကူးတရံးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ကဒီးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ဒီးပတုၤလၢ 8 အံၤန့ၣ်လီၤ. အဆၢဖိ 10 ပတုၤလၢ 8 န့ၣ်စံးဝဲဒၣ်, ဒီးအကတီၢ်ဖဲန့ၣ် စံးဘၣ်စီၤယိၤၡူ, တ့ဒီလၢၢ်တဖၣ်လၢနဂီၢ်, ဒီးဒိးကူးတရံးပှၤအံၣ်စရ့လးဖိခံဘျီတဘျီတက့ၢ်. အခီပညီ ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ပှဲၤထီၣ် 8 သီန့ၣ် အဝဲအံၤန့ၣ်န့ၣ် အပိာ်ခွါယဲန့ၣ် ဘၣ်တၢ်ဒိးတၢ်ကူးတရံးလီၤ. ဒီးအခဲအံၤအဝဲသ့ၣ်တဖၣ်န့ၣ် ဟဲလၢပှၢ်မုၢ်ကနၢဒီးကနုာ်လီၤဆူ ကီၢ်တၢ်စံးပာ်အညါပူၤ ဒီးကမၤနၢၤတၢ်အဂီၢ်န့ၣ်ဒီး အဝဲကစၢ်ယွၤမၢအဝဲသ့ၣ်တဖၣ်ဒိးကူးတရံးခံဘျီတဘျီလီၤ. ဒီးစီၤယိၤၡူတ့ဒီလၢၢ်လၢအဂီၢ် ဒီးဒိးကူးတရံးပှၤအံၣ်စရ့လးဖိလၢတၢ်စိခိၣ်ဂၤရလိးလီၤ. အခီပညီန့ၣ် အဝဲဒၣ် အဝဲ J. Vernon McGee အံၤန့ၣ် အဝဲန့ၣ်န့ၣ် တၢ်လၢအကနၣ်အ့ၣ်န့ၣ် အဝဲန့ၣ်စံးဝဲဒၣ်လၢမ့ၢ်ဒၣ် ကစၢ်ယွၤအကလုၢ်ကထါလီၤ. နဘၣ်ဒိးကူးတရံးက့ၤ နသးလၢကစၢ်ယွၤအကလုၢ်အကထါ ဒ်သိးနကမၤန့ၢ်က့ၤ ကီၢ်တၢ်စံးပာ်အဂီၢ်န့ၣ်လီၤ. အခဲအံၤဒ်ဒီးပှၤအံၣ်စရ့လးဖိဒ်ဒီး ဒိးကူးတရံးအသး ဒီးအဖံးဘၣ်ခိၣ်အံၤန့ၣ်လီၤ. ဒီးစီၤယိၤၡူတ့ဒီလၢၢ်လၢအဂီၢ်, ဒီးကူးတရံးပှၤအံၣ်စရ့လးဖိလၢတၢ်စိခိၣ်ဂၤရလိးလီၤ. ဒီးစီၤယိၤၡူကိးတရံးတၢ်အဂ့ၢ်ဒ်အံၤ, က့ၤအပှၤဂီၢ်မုၢ်လၢအဟဲထီၣ်လၢအဲၤကူပတူး, ပှၤသုးဖိခဲလၢာ်သံဝဲလၢပှၢ်မုၢ်ကနၢလၢကျဲပူၤလၢအဟးထီၣ်လၢအဲၤကူပတူးအလီၢ်ခံန့ၣ်လီၤ. ဒီးက့ၤအပှၤလၢအဟဲထီၣ်ခဲလၢာ်န့ၣ် ဒိးတၢ်ကူးတရံးလီၤ. မ့မ့ၢ်ပှၤလၢအအိၣ်ဖျဲၣ်လၢပှၢ်မုၢ်ကနၢကျဲပူၤ လၢအဟးထီၣ်ကွံာ်လၢအဲၤကူပတူးအလီၢ်ခံပူၤ တဒိးဘၣ်တၢ်ကူးတရံးနီတဂၤဘၣ်လီၤ. ခီပညီအဝဲဒၣ်သ့ၣ်တဖၣ်လဲၤတၢ်လၢပှၢ်မုၢ်ကနၢ, ဒီးအဝဲသ့ၣ်တဖၣ်ကဘၣ်မၤတၢ်ဒိးတၢ်ကူးတရံးအလုၢ်အလၢ် လၢ 8 သီန့ၣ် အခီပညီန့ၣ် မၤတထီၣ်ဘးနီၤ. အဂ့ၢ်ဒ်အံၤ, ပှၤအံၣ်စရ့လးဖိလဲၤတၢ်အနံၣ် 40 လၢပှၤမုၢ်ကနၢတုၤကယဲၢ်ပှၤသုးဖိလၢအဟးထီၣ်ကွံာ်လၢအဲၤကူပတူး လၢာ်ဝဲလီၤ. အခီပညီပိာ်ခွါ လၢအိၣ်ဒီးအဂံၢ်ဘါလၢကဒုးတၢ်စဲန့ၣ် လၢာ်ကွံာ်ဝဲဒၣ် လၢပှၤမုၢ်ကနၢအတၢ်လဲၤ လၢတဒုးဘၣ်တၢ် ဘၣ်ဆၣ်က့န့ၣ်ဒီး မ့ၢ်လၢအဝဲသ့ၣ်တဖၣ်န့ၣ် ပူထီၣ်တၢ် ဒီးတဘျီတဘျီဒီးအဝဲကစၢ်ယွၤစံၣ်ညီၣ်အဝဲဒၣ်သ့ၣ်တဖၣ် တဒိကနၣ်ဘၣ်ယွၤအကလုၢ်ကထါဘၣ်. အဂ့ၢ်ဒ်အံၤ, မ့ၢ်တဒိကနၣ်ကစၢ်ယွၤအကလုၢ်ကထါအဃိသတးန့ၣ်ဒီး အတၢ်အိၣ်မူန့ၣ် တလၢာ်ကွံာ်လၢ အခီပညီတၢ်ဒုးတၢ်ယၤဒီးလၢဒုၣ်ဒါအဃိဘၣ်, လၢာ်ကွံာ်ဒၣ်လၢဒၣ်ကစၢ်ယွၤအတၢ်သးထီၣ် ကစၢ်ယွၤအတၢ်စံၣ်ညီၣ်. အဂ့ၢ်ဒ်အံၤ, တဒိကနၣ်ဘၣ်ယွၤအကလုၢ်ကထါဘၣ်, မ့ၢ်ပှၤလၢယွၤဆိၣ်လီၤအသးဒီးအီၤ လၢအတဒုးနဲၣ်ဘၣ်အီၤလၢကီၢ်တဘ့ၣ် လၢယွၤဆိၣ်တၢ်ဒီးအပၢ်တဖၣ်လၢအကဟ့ၣ်လီၤပှၤကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံဒီးကနဲစီန့ၣ်လီၤ. အခီပညီန့ၣ် ကစၢ်ယွၤ, ယွၤဆိၣ်တၢ်ဒီးအပၢ်အကီၢ်ဝဲန့ၣ်န့ၣ် ကီၢ်လၢအယွၤဒီးတၢ်နုၢ်ထံ ဒီးကနဲစီ အခီပညီန့ၣ် အိၣ်ဒီးတၢ်အီၣ်ကုးအီပှဲၤသ့ၣ်တဖၣ်, အခီပညီန့ၣ် ဟ့ၣ်ထီၣ်တၢ်သူတၢ်သၣ်, ဟ့ၣ်ထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အါမးန့ၣ်လီၤ. ဒီးအဖိတဖၣ်လၢအဒုးဂဲၤဆၢထၢၣ်လၢအလီၢ်ခံန့ၣ် စီၤယိၤၡူ ကူးတရံးအီၤလၢအတဒိးဒံးဘၣ်တၢ်ကူးတရံးအဃိန့ၣ်လီၤ. အဂ့ၢ်ဒ်အံၤ, တဒိးဘၣ်တၢ်ကူးတရံးလၢကျဲပူၤဘၣ်, ဒီးတုၤအကူးတရံးပှၤဂီၢ်မုၢ်ခဲလၢာ်ဝံၤဒီး တၢ်မၤအသးလၢအအိၣ်ဝဲလၢအလီၢ်ဒၣ်ဝဲ လၢသူၣ်ဒဲအလီၢ်ပူၤန့ၣ် တုၤအဘျါက့ၤဝဲလီၤ. ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်ဘှံးအိၣ်သါဝဲဒၣ် ဒ်သိးဒီးအတၢ်ဆူးတၢ်ဆါယဲန့ၣ် ကဘျိၣ်က့ၤဘျါက့ၤဝဲ ဒီးကလဲၤတၢ်ဆူညါအဂီၢ်အံၤန့ၣ်လီၤ. ကစၢ်ယွၤမၤလိာ်စီၤယိၤၡူလၢကနုာ်လီၤဘၣ်ဆူ ကီၢ်တၢ်စံးပာ် လၢအပှဲၤဒီးတၢ်နုၢ်ထံကဘၣ်ဒုးကူးတရံး, ပကမ့ၢ်ပှၤပိာ်ခွါသ့ၣ်တဖၣ်လီၤ. တၢ်လၢတၢ်ကူးတရံးန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါ လၢအကမၤကဆှီထီၣ်က့ၤပှၤ ဒီးကမၤဂၢၢ်မၤကျၢၤပှၤ လၢပမ့ၢ်ပှၤသ့ၣ်တဖၣ်လၢအခီပညီအိၣ်ဒီးယွၤအတၢ်အၢၣ်လီၤအီလီၤအံၤန့ၣ်လီၤ. ကစၢ်ယွၤအကလုၢ်ကထါ မ့ၢ်တၢ်လၢအမၤဂၢၢ်မၤကျၢၤပှၤ လၢပမ့ၢ်ပှၤတဖုလၢယွၤအၢၣ်လီၤအီလီၤတၢ်ဒီးပှၤ, ဒီးပပိာ်ထွဲကစၢ်ယွၤအခံ, ဒီးပတိၢ်န့ၢ်ကစၢ်ယွၤအတၢ်မၤလိာ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် သလ့ၤဒုၣ်ဒွဲၣ်အီၣ်ဘူၣ်ဘၣ်, မၤနၤတလီၤအီၣ်ကီၢ်သး. အခီပညီန့ၣ်န့ၣ် ကစၢ်ယွၤသလ့ၤကွံာ် တၢ်ဒုၣ်ဒွဲၣ်တၢ်စံးအၢသ့ၣ်တဖၣ် လၢပှၤတဖုအံၤအလိၤ မ့ၢ်လၢပှၤအဲၤကူပတူးဖိသ့ၣ်တဖၣ်န့ၣ် အခီပညီန့ၣ် ပာ်တၢ်ဒုၣ်ဒွဲၣ်တၢ်စံးအၢသ့ၣ်တဖၣ် လၢပှၤအံၣ်စရ့လးဖိသ့ၣ်တဖၣ်အလိၤ, ဒီးခဲအံၤန့ၣ် သလ့ၤဒုၣ်ဒွဲၣ်, ဒီးခဲအံၤန့ၣ် လဲၤတုၤဝဲဒီးအဆၢကတီၢ်လၢကအီၣ်ဝဲဒၣ်ဘူၣ်ဘၣ်လီၤ. ဒီးအဝဲသ့ၣ်တဖၣ်န့ၣ် မၤနၤတလီၤ ကိၣ်မၤနၤန့ၣ် တဟဲလီၤလၢအဝဲသ့ၣ်တဖၣ်အဂီၢ်လၢၤဘၣ်, ဘၣ်အီၣ်ဝဲဒၣ်ကီၢ် အတၢ်သူတၢ်သၣ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 9 ပလၢ 12 န့ၣ်လီၤ. အခီပညီန့ၣ်န့ၣ် ကစၢ်ယွၤ roll away reproach, reproach တၢ်ပာ်ဒ့ၣ်ပာ်ကမၣ် တၢ်စံးအၢစံးသီပှၤ သုတဂီၢ်တသီၣ်ပှၤ သုမ့ၢ်ပှၤကုၢ်ဖိသ့ၣ်တဖၣ် သုအဲၣ်ဒိးထွါလီၤဒီး သုအဲၣ်ဒိးလဲၤမၤ တၢ်လုၢ်တၢ်ပာ်သ့ၣ်တဖၣ် သုချံသုကျဲလၢသုကၢၢ်သုကျံ သုတအဲၣ်ဒိးဖံး အခီပညီန့ၣ်န့ၣ် တၢ်ဒုၣ်ဒွဲၣ်စံးအၢသ့ၣ်တဖၣ် လၢပှၤအံၣ်စရ့လးအဖီခိၣ်အိၣ်အါမး ဒီးအဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် သလ့ၤကွံာ်တၢ်သ့ၣ်တဖၣ်အံၤန့ၣ်လီၤ. အဆၢဖိ 9 ပလၢ 12 န့ၣ်လီၤ. ယွၤစံးဘၣ်စီၤယိၤၡူ, တၢ်လၢမုၢ်မဆါတနံၤ ယသလ့ၤထီၣ်ကွံာ်ပှၤအဲၤကူပတူးဖိအတၢ်ဒုၣ်ဒွဲၣ်လၢသုလိၤလီၤ. ဒီးတၢ်အလီၢ်တပူၤ အမံၤန့ၣ်မ့ၢ်ကံလကၤလး တုၤမုၢ်မဆါတနံၤအံၤလီၤ. အခီပညီ ပတၢ်အိၣ်မူပူၤန့ၣ် အိၣ်ဒီးပှၤကညီအတၢ်စံးအၢစံးသီ ထံၣ်အၢထံၣ်သီ ကတိၤဆါပှၤအ့ၣ်ဒ်န့ၣ် စးယဲန့ၣ်အိၣ်နီၤ. အဃိသတးန့ၣ်ဒီး လၢပတၢ်မ့ၢ်တၢ်ပှၤခရံာ်ဖိအဖီခိၣ်အဃိ, တၢ်လၢပှၤကညီတကလုာ်န့ၣ် ပှၤတဲပှၤလၢ သူပုန်, ကရင်သူပုန်, တၢ်တခါန့ၣ်န့ၣ် ပတူၢ်ဘၣ်ခီၣ်ဘၣ် ကိးမနညါ ဝဲန့ၣ် ပဆၢထၢၣ်လၢတၢ်မ့ၢ်တၢ်တီအဂီၢ် ဘၣ်ဆၣ် ပှၤစံးပှၤဒ်န့ၣ် တၢ်လၢပှၤကညီန့ၣ်အိၣ်ဒၣ်ပှၤကၢၢ်ပှၤကျံဆၢလီၤ. ပမိၢ်ပၢ်ဖံဖုန့ၣ် တဲယူၤပှၤလၢစီၤကၢၢ်အပုဆၢန့ၣ်အိၣ်, ဒီးပှၤတဲပှၤတၢ်ဒ်န့ၣ် သိးသ့ၣ်တဖၣ်အိၣ်, ပှၤကညီန့ၣ်န့ၣ် တကျဲးစၢးတၢ်ဘၣ်, အိၣ် အိၣ်မံခ့မံသပ့ၤ အဃုသးဖိမ့ၢ်အိၣ်တစဲးန့ၣ် အသူၣ်မံအသးမံလီၤ. တၢ်ဖံးအီၣ်မၤအီၣ်စၢ် တကူၣ်ထီၣ်ဖးလီၤတၢ် ဒီးပှၤကညီတနီၤနီၤဒၣ်လဲာ်န့ၣ် အခီပညီန့ၣ်န့ၣ် အတၢ်အဲၣ်က့ၤအပှၤကလုာ်စံးလီၤစှၤလီၤ. ပတဲလၢတၢ်တီတၢ်လိၤအိၣ်လီၤ. ဘၣ်ဆၣ်က့ မုၢ်မဆါတနံၤညါန့ၣ် ပပှၤကလုာ်လၢတၢ်တီတၢ်လိၤတအိၣ်သ့ၣ်တဖၣ်စ့ၢ်ကီးအိၣ်အါမးလီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် လၢဘၣ်တၢ်ဒုၣ်ဒွဲၣ်အီၤ တလ့ၤထီၣ်ကွံာ်အဲၤကူပတူးအတၢ်ဒုၣ်ဒွဲၣ်လၢသုလိၤလီၤ. ဒီးတၢ်အလီၢ်တဖုမ့ၢ်ကံလကၤလးတုၤမုၢ်မဆါတနံၤအံၤလီၤ. အဆၢဖိ 10 န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိသူၣ်ဒဲလၢကံလကၤအပူၤ, ဒီးမၤဘူၣ်လဲၤကပာ် လၢလါထီၣ် 14 နံၤ လၢမုၢ်ဟါ လၢယရံၣ်ဃိအပျီန့ၣ်လီၤ. အခီပညီ အဝဲသ့ၣ်တဖၣ်န့ၣ် မၤဘူၣ်လဲၤကပာ် အဝဲသ့ၣ်ထွးထီၣ် လၢကီၢ်အဲၤကူပတူးအပူၤ, ဒီးထူၣ်ဖျဲးထီၣ်ဝဲ, ဒီးထူၣ်ဖျဲးထီၣ်ဝဲဒၣ်လၢပှၤအတၢ်ဒုၣ်ဒွဲၣ်သ့ၣ်တဖၣ်လီၤ. အဆၢဖိ 11 န့ၣ်, ဒီးအီၣ်ဝဲလၢကီၢ်အဘုလီၢ်လံၤ လၢမုၢ်ဆ့ၣ်ထီၣ်တနံၤ လၢဘူၣ်လဲၤကပာ်အလီၢ်ခံန့ၣ်, ကိၣ်တအိၣ်ဘၣ်ဒီးကိၣ်မံၤဘ့ၣ်ဘၣ်တဖၣ်, ဒီးဘုဝဲၢ်အသးန့ၣ် လၢမုၢ်တနံၤဃီလီၤ. ဒီးအီၣ်ဝဲလၢကီၢ်အဘုလီၢ်လံၤအလီၢ်ခံ လၢမုၢ်ဆ့ၣ်ထီၣ်တနံၤန့ၣ် မၤနၤအိၣ်ကတီၢ်ဝဲလီၤ. ဒီးပှၤအံၣ်စရ့လးဖိတန့ၢ်လၢၤဘၣ်မၤနၤဘၣ်, မ့မ့ၢ်အီၣ်ကီၢ်ကနၤအၣ်အတၤသၣ် လၢတနံၤန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤအတၢ်အံးထွဲကွၢ်ထွဲအဝဲသ့ၣ်တဖၣ်န့ၣ် ပတုၤလၢအဝဲသ့ၣ်တဖၣ်န့ၣ် ခီဂာ်ယၤဒ့ၣ်ထံဝံၤ, ဒီးလၢခံအံၤန့ၣ်န့ၣ်ဒီး ကိၣ်မၤနၤဆိကတီၢ်ဝဲဒၣ်လၢအဝဲသ့ၣ်တဖၣ်အဂီၢ်, ဒီးတၢ်ဒုၣ်ဒွဲၣ်သ့ၣ်တဖၣ်စ့ၢ်ကီးန့ၣ် သလ့ၤထီၣ်ကွံာ်လၢအဝဲသ့ၣ်တဖၣ်အအိၣ်, ဒီးအဝဲသ့ၣ်တဖၣ်န့ၣ် ကဘၣ်အီၣ်ဝဲဒၣ် ကီၢ်တၢ်သူတၢ်သၣ်သ့ၣ်တဖၣ်အံၤန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်ဆိၣ်ဂ့ၤအသီ, အဃိသတးန့ၣ် တၢ်ဆိၣ်ဂ့ၤ လၢအခီၣ်ထံးတပူၤမ့ၢ်အိၣ်ကတီၢ်ဒီး အဝဲတၢ်ဆိၣ်ဂ့ၤဆိၣ်ဝါအသီလၢပဂီၢ်န့ၣ် အိၣ်ခိးပာ်စၢၤအသးလၢပဂီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် ယိၤၡူမဲာ်ညါယွၤသုးခိၣ်, ယိၤၡူတီၤလီၤအဝဲအိၣ်, အခီပညီန့ၣ်န့ၣ် လၢစီၤယိၤၡူအမဲာ်ညါန့ၣ်န့ၣ် အဝဲယွၤအသုးခိၣ်တဂၤဆၢထၢၣ်, ဒီးစီၤယိၤၡူန့ၣ်တီၤလီၤ လၢအဝဲအိၣ်တၢ်အလီၢ်အမဲာ်ညါအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13, 15 လီၤ. အဃိသတးကစၢ်ယွၤဆှၢပှၤလၢအစုစီဆှံ providence, ကစၢ်ယွၤကတဲာ်ကတီၤတၢ်တခါဘၣ်တခါလၢပကအိၣ်ပကဆိးပကအီၣ်ကအီအဂီၢ်, ဒီးလၢတၢ်ဒုးတၢ်ယၤအဂီၢ်စ့ၢ်ကီးန့ၣ် ကစၢ်ယွၤ ဆှၢလီၤအသုးခိၣ် လၢကဒုးတၢ်လၢပဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတၢ်မၤန့ၢ်ထံမၤန့ၢ်ကီၢ်အဂီၢ်န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ကစၢ်ယွၤကတဲာ်ကတီၤတၢ် တကတီၢ်ဘၣ်တကတီၢ် အလၢအပှဲၤလၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. ဖျါဒ်စီၤယိၤၡူလဲၤထီၣ်တၢ်ဒုး ဒီးအိၣ်လၢယရံၣ်ဃိအကပိာ်ကပၤ, အခီပညီအပျီညါပူၤလီၤ. တၢ်စုတၢ်ကဝဲၤသ့ၣ်တဖၣ်လၢအဝဲကကတဲာ်ကတီၤဝဲ အခီပညီန့ၣ်တအိၣ်ဘၣ်, အိၣ်ဒၣ်လၢပျီညါပူၤလီၤ. ပှၤကညီတဂၤဆၢထၢၣ်လၢအမဲာ်ညါ, ဒီးအဝဲဒၣ်သံကွၢ်လၢမ့ၢ်အိၣ်လၢအအိၣ်တခီဧါ, လၢဒုၣ်ဒါအိၣ်တခီဧါ. အဝဲန့ၣ်မ့ၢ်ကလုာ် မ့ၢ်သုးခိၣ်လၢအဘီၣ်ထီၣ်အနး, အခီပညီန့ၣ် ready to fight လီၤ. အဃိန့ၣ်န့ၣ် တၢ်လၢယွၤအကလုၢ်န့ၣ်အိၣ်လၢပဂီၢ် လၢကဒုးတၢ်လၢပဂီၢ် အဝဲကတဲာ်ကတီၤအသးလံန့ၣ်လီၤ. အဆၢဖိ 13 ပလၢ 15 လီၤ. ဒီးစီၤယိၤၡူအိၣ်ဝဲလၢယရံၣ်ဃိန့ၣ် တၢ်မၤအသးလၢအကျ့ထီၣ်အမဲာ်ဒီးကွၢ်ကွၢ်, ကွၢ်တၢ်ဒီးကွၢ်ကွၢ်, ပှၤဆၢထၢၣ်လၢအမဲာ်ညါအိၣ်ဒီးအနး ဘ့ၣ်ထီၣ်အသးလၢအစုပူၤ, ဒီးစီၤယိၤၡူလဲၤထီၣ်ဆူအအိၣ်ဒီးစံးလၢအီၤ, နအိၣ်လၢပဂီၢ်, နအိၣ်လၢပဒုၣ်ပဒါအဂီၢ်လဲၣ်. တဘျီကီၢ်န့ၣ်န့ၣ် ကစၢ်ယွၤ မၢလီၤအကလုၢ်လီၣ်ဖျါထီၣ်အသးလၢပဂီၢ်ဒၣ်လဲာ်န့ၣ် ပကထံၣ်အီၤ ဒ်အမ့ၢ်တၢ်မၤစၢၤလၢပဂီၢ်ဧါ, ပတထံၣ်အီၤ, မ့ၢ်လၢဒုၣ်ဒါအဂီၢ်တခီဧါ, အဝဲ အခီပညီ ပနီၤဖးအီၤတသ့ ပနီၤဖးအီၤတဘၣ် အဃိသတးန့ၣ်န့ၣ်ဒီး discernment, discernment ပကသ့ ဆံးခွဲးကတီၤ နီၤဖး တၢ်လၢအိၣ်လၢပဂီၢ်, ဒီးပကသ့ဒိးန့ၢ်ဘၣ်တၢ် အဃိစီၤယိၤၡူန့ၣ်လဲၤထီၣ် ဒီးသံကွၢ် နအိၣ်လၢပဂီၢ်ဧါ, နအိၣ်လၢပဒုၣ်ပဒါအဂီၢ်တခီလဲၣ်. ဒီးအဆၢဖိ 14 ဒီးစံးဝဲဒၣ် တမ့ၢ်ဘၣ်, ယဟဲခဲကနံၣ်အံၤ ဒ်ယွၤအသုးမုၢ်အခိၣ်လီၤ. ဒီးစီၤယိၤၡူထိၣ်လီၤပှီၢ်လၢဟီၣ်ခိၣ်ဒီးဘါထီၣ်ဒီးစံးလၢအီၤ, ယကစၢ်ကစံးဘၣ်အခ့အပှၤဒ်လဲၣ်. ဒီးယွၤအသုးမုၢ်ခိၣ်တဂၤန့ၣ် စံးဘၣ်စီၤယိၤၡူ, ဃ့ၢ်လီၤကွံာ်နခီၣ်ဖံးလၢနခီၣ်တက့ၢ်. အဂ့ၢ်ဒ်အံၤ, တၢ်အလီၢ်ဖဲနဆၢထၢၣ်န့ၣ် စီဆှံဝဲလီၤ. ဒီးစီၤယိၤၡူမၤဝဲဒ်န့ၣ်လီၤ. အခီပညီန့ၣ်န့ၣ် အဝဲဒၣ်ကအိၣ်လၢစီၤယိၤၡူ ပှၤအံၣ်စရ့လးယွၤအသုးမုၢ်အခိၣ် ဒီးကဒုးတၢ်လၢယွၤအပှၤဂီၢ်မုၢ်အဂီၢ်လီၤ. စီၤယိၤၡူတဲဒၣ်ကစၢ်ကစံးဒ်လဲၣ်, ဒီးယွၤအသုးမုၢ်အခိၣ်န့ၣ်တဲဒၣ်လၢ ဘီၣ်လီၤနခီၣ်ဖံး. တၢ်လၢညါခီစၢ်မီၤန့ၣ် စီၤယိၤၡူတဲ ပာ်စီဆှံလီၤသုသး, အခဲအံၤယွၤအသုးမုၢ်စၢ်မီၤန့ၣ် တဲဘၣ်စီၤယိၤၡူလၢပာ်စီဆှံလီၤနသး, တၢ်အလီၢ်ဖဲနဆၢထၢၣ်န့ၣ် မ့ၢ်တၢ်စီတၢ်ဆှံ. အခီပညီန့ၣ်န့ၣ် တၢ်လီၢ်တၢ်ကျဲ လၢနကဒုးအီၤ နကမၤန့ၢ်အီၤခဲလၢာ်ခဲဆ့န့ၣ် မ့ၢ်ယွၤအတၢ်စီတၢ်ဆှံ လၢယွၤကဟ့ၣ်လီၤနၤ လၢအခီပညီယွၤအလၤကပီၤအဂီၢ်, ဒီးနဘၣ်အိၣ်မူလၢတၢ်တီတၢ်လိၤလၢတၢ်စီတၢ်ဆှံအပူၤန့ၣ်လီၤ. အဃိသတးဒီး လံာ်ယိၤၡူဆၢဒိၣ် 5 အဝဲသိၣ်လိပဝဲဒၣ်သ့ၣ်တဖၣ်လၢ ပကနုာ်လီၤ ပကမၤန့ၢ် ဘီမုၢ်လၢကစၢ်ယွၤအဂီၢ်, ကစၢ်ယွၤအိၣ်ဒီးပှၤ, ကစၢ်ယွၤလဲၤတၢ်ဒီးပှၤ, ဒီးကစၢ်ယွၤဒုးတၢ်လၢပဂီၢ်အံၤန့ၣ်လီၤ. ထဲပဝဲပနီၢ်ကစၢ်ဒၣ်ဝဲ ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်စီဆှံအသးအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပပှၤကလုာ်ပှၤကညီ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤလီၤ. ပစးထီၣ်ပတၢ်အိၣ်မူလၢတၢ်တသ့လံာ်သ့လဲၢ်, တၢ်တအိၣ်ဒီးလံာ်ဘၣ်ဆၣ်က့န့ၣ်ဒီး ခရံာ်အတၢ်သးခုကစီၣ် မၤကပီၤထီၣ်က့ၤပဝဲဒၣ်သ့ၣ်တဖၣ် ဒ်ပမ့ၢ်ပှၤတကလုာ်အသိး, ဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ လၢတၢ်ဒိၣ်ထီၣ်အါထီၣ်အပူၤန့ၣ်ဒီး ပဘၣ်တၢ်မၤနၢၤပှၤ, တၢ်ဆီၣ်ဘံၣ်ဆီၣ်ဘၢပှၤ, ဒီးပတအဲၣ်ဒိးတဲလၢအဂ့ၤဘၣ်. ပအဲၣ်ဒိးတဲဒၣ်လၢဒၣ်ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိသတးဒီး မုၢ်တနံၤညါအံၤန့ၣ် ပရၤလီၤပသးလၢဟီၣ်ခိၣ်ဒီတဘ့ၣ်ညါ, ဒ်ပှၤတကလုာ်အသိး ပအိၣ်ဒီးပလံာ်ပလဲၢ်, ပအိၣ်ဒီးပကစၢ်ယွၤ, ပအိၣ်ဒီးပလီၢ်ပကျဲဒၣ်ပဝဲလၢကစၢ်ယွၤဟ့ၣ်သါပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ကစၢ်ဧၢ, အိၣ်ဒီးပှၤကလုာ်ပှၤကညီ, ထံဖိကီၢ်ဖိ, သုးမုၢ်သံၣ်ဘိ, သုးရ့ၣ်သ့ၣ်တဖၣ်, ဒီးသုးဖိသံၣ်ဖိ, သုးခိၣ်သုးနၢ်သ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, သုတအိၣ်ဒီးတၢ်လီတၢ်ဝ့ၤ, ဒီးသုတအိၣ်ဒီးတၢ်သူၣ်လီသးကွံသ့ၣ်တဖၣ်, ဒီးသုတပိာ်ထွဲတၢ်လီန့ၢ်အခံတဂ့ၤ. ကမ့ၢ်ပှၤသ့ၣ်တဖၣ်လၢအတီဝဲဒၣ်ဒီးအပှၤကလုာ်, ဒီးမၤတၢ်လၢတၢ်သူၣ်ဒူသးဒူအပူၤကသ့န့ၣ် မၤစၢၤက့ၤပှၤဒီးဆိၣ်ဂ့ၤက့ၤစ့ၢ်ကီး ပထံပကီၢ်တဘ့ၣ်အံၤ, ဒ်သိးဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲ, ခီဖျိတၢ်အၢတၢ်သီသ့ၣ်တဖၣ်န့ၣ် ဒံကွံာ်ဖျိးကွံာ်, ဒီးယူၤထီၣ်ကွံာ်ခဲလၢာ်ခဲဆ့ ဒ်ဖ့လၢကလံၤကျါ လၢတၢ်တထံၣ်ဘၣ်က့ၤအီၤဒီးပှၤတီပှၤလိၤကဆၢထၢၣ် ဒ်သ့ၣ်လၢအသၣ်ထီၣ် လၢအဆၢကတီၢ်ဒၣ်ဝဲအသိးကသ့ဒၣ်ဝဲ, မၤစၢၤက့ၤပှၤ, ဆိၣ်ဂ့ၤက့ၤပထံဖိကီၢ်ဖိသ့ၣ်တဖၣ်, ဒီးပှၤကလုာ်ပှၤကညီခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. The blessed gospel light, let it shine from shore to shore. Send the light and let its radiant beams light the world.